မဆါလါမ့ၢ်ထီၣ် 27 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကချ့ၣ်ကီၢ်စဲၣ် ဗန်းမော်အဝ့ၢ် တၢ်ဒုးကဲထီၣ် လၢမဆါလါမ့ၢ်ထီၣ် 27 သီ ဂီၤခီအဆၢကတီၢ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် က့ၤစးထီၣ်ဒုးဝဲဒီး ဂီၤခီအဆၢကတီၢ်န့ၣ် စကခ နီၣ်ဂံၢ် 21 သုးလီၢ်ခၢၣ်သးအကပၤ တၢ်ဒုးဆူၣ်အိၣ်ဒီး သုးတၢ်လီၢ်ကဝီၤကပၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤတတီၤဒီး ဝ့ၢ်လၢဟီၣ်တၢၤ လီၢ်ကဝီၤဒီး အသုးတၢ်မဲာ်ညါတၢ်လီၢ်ကဝီၤတနီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် KIA ပှၤသုးဖိ, KPDF ပှၤသုးဖိ, PDF MOD အပှၤသုးဖိ, KNA B အပှၤသုးဖိဒီး ABSDF အပှၤသုးဖိ, AA အပှၤသုးဖိ, KIA ကိးခါအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ဝ့ၢ်တကူၣ်ကီၢ်ဒိၣ် မံလး 50 အဘျဲၣ် ဝ့ၢ်တကူၣ် မါဒလ့ အ့ရှါ သိလ့ၣ်ကျဲမုၢ်ဖးဒိၣ်အဖီခိၣ် ပကိအဝ့ၢ် ဘီနဲၣ်ကၠံကပီၤကပၤ သုးမီၤစိရိၤပှၤသုးဖိ 15 ဂၤ ခိးဒၣ်လၢ စံဒီးအသဝီသုးတၢ်လီၢ်ကဝီၤန့ၣ် လါမ့ၢ်ထီၣ် 18 သီ ဂီၤခီ 2 နၣ်ရံၣ်အဆၢကတီၢ် ပကိကီၢ်ရ့ၣ် PDF သုးရ့ၣ် 3701 သုးကျိၤ 386 အသုးကျိၤပှၤသုးဖိသ့ၣ်တဖၣ် ဒုးဝဲဒီး သုးမီၤစိရိၤပှၤသုးဖိသ့ၣ်တဖၣ် ထီၣ်ထီၣ်ဃ့ၢ်ဝဲအဃိ အသုးတၢ်လီၢ်ကဝီၤကိးညါပူၤ မၤန့ၢ်ဝဲဒၣ် G4 အကျိခံခိၣ်, G3 အကျိခံခိၣ်, G2 အကျိတခိၣ်, M1 ကၣ်ဝဲအကျိခံခိၣ်, 7.62 အကျိချံ 780 ဖျၢၣ်, 7.62 အကျိချံဒၢအခါ 20, M1 ကၣ်ဝဲအကျိချံ 951 ဖျၢၣ်, ကၣ်ဝဲအကျိချံဒၢ 18 ခါ, 5.56 အကျိချံ 139 ဖျၢၣ်, 5.56 အကျိချံဒၢသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးတၢ်လီၢ်ကဝီၤဒုးအူကွံာ်ဝဲမ့ၣ်အူခဲလၢာ်အိၣ်န့ၣ်လီၤ. လါမ့ၢ်ထီၣ် 22 သီ ဂီၤခီ 2 နၣ်ရံၣ် 15 မံးနံးဆၢကတီၢ် ဝ့ၢ်တကူၣ် မါဒလ့ အ့ရှါ သိလ့ၣ်ကျဲမုၢ်ခိၣ် ဖးဒိၣ်အဖီခိၣ် မံတၢ် 32 မံလး နွံဖးလီၤ သုးတၢ်လီၢ်ကဝီၤန့ၣ် PDF ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်ခံဂၤဘၣ်ဒိဘၣ်ထံးတဂၤအိၣ်န့ၣ်လီၤ. လါမ့ၢ်ထီၣ် 24 သီ ဂီၤခီ 8 နၣ်ရံၣ် မံးနံး 40 ဆၢကတီၢ် ပကိကီၢ်ဆၣ် ဘီနဲၣ်ကၠံ ဇီတူၣ် အကျဲ တၢ်ကၠံ မံလး အယံၤ 50 သိလ့ၣ်ကျဲမုၢ်ခိၣ်ဖီခိၣ်တၢ်လီၢ်ကဝီၤတတီၤ သုးမီၤစိရိၤပှၤသုးဖိ ဟဲထီၣ်အဃိ PDF ပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီး သုးမီၤစိရိၤပှၤသုးဖိအသုးဒ့ခိၣ်ဒီးအတၢ်မဲာ်ချံသံကွံာ်ခဲလၢာ်ခဲဆ့လွံၢ်ဂၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိ MA1 အကျိခံခိၣ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် တၢ်ဒုးကဲထီၣ်အိၣ်ဖဲဝ့ၢ်တကူၣ်အဝ့ၢ်ဒီး အယံၤမံတၢ် 50 အကပီၤကပၤဒီး PDF ပှၤသုးဖိသ့ၣ်တဖၣ်ပာ်လီၤအသးအါမးဒီး သုးတၢ်လီၢ်ကဝီၤသ့ၣ်တဖၣ်ဒုးဝဲအိၣ်န့ၣ်လီၤ. ပကိကီၢ်ဒိၣ် လၢပဒၣ်ကီၢ်ဆၣ် လါမ့ၢ်ထီၣ် 27 သီ မဆါဂီၤခီ 11 နၣ်ရံၣ် မံးနံး 30 ဆၢကတီၢ် မ့ၢ်စံအသဝီအဖုကရၢ သဝီသးပှၢ်ဆံးလ့န့ၣ် ရွှေတန်းမြင့် PDF ပှၤသုးဖိသ့ၣ်တဖၣ်အတၢ်လဲၤခးသံကွံာ်အီၤလၢအဟံၣ်အိၣ်န့ၣ်လီၤ. သဝီသးပှၢ်န့ၣ် သးစၢ်ကဘၣ်နုာ်လၢသုးဂီၤအဝဲ ဟးဖီၣ်ဆူၣ်န့ၢ်ဝဲအဃိ ဘၣ်တၢ်ခးသံကွံာ်အီၤန့ၣ်လီၤ. ဖဲပကိကီၢ်ဒိၣ် ပၣ်ခီကီၢ်ဆၣ် သးဆါအသဝီ လါမ့ၢ်ထီၣ် 26 သီ မုၢ်ဃ့ၢ်လီၤ 1 နၣ်ရံၣ် 15 မံးနံးအဆၢကတီၢ် သုးမီၤစိရိၤပှၤသုးဖိအဂၤ 50 အသုးကျိၤဝၤနုာ်လၢသဝီကိးညါပူၤဒီး သဝီဖိအဟံၣ်သ့ၣ်တဖၣ်ဒုးအူကွံာ်ဝဲမ့ၣ်အူအဆၢကတီၢ်န့ၣ် ပျံၤကီၢ်ရ့ၣ် PDF အသုးရ့ၣ် 3601 သုးကျိၤ 1 သုးကျိၤ 4 သုးကျိၤ 5 အပှၤသုးဖိဒီး ပၣ်ခီ ပကဖ အပှၤသုးဖိသ့ၣ်တဖၣ်အတၢ်ဝၤနုာ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်တဂၤဒီးဘၣ်ဒိဘၣ်ထံးနွံဂၤန့ၣ်လီၤ. တၢ်ဒုးတီၢ်ပူၤသုးမီၤစိရိၤပှၤသုးဖိဘၣ်ဒိဘၣ်ထံးသ့ၣ်တဖၣ်န့ၣ် လါမ့ၢ်ထီၣ် 26 သီ မုၢ်နၤခီ 8 နၣ်ရံၣ် မံးနံး 30 ဆၢကတီၢ် အပှၤသုးဖိသ့ၣ်တဖၣ်အတၢ်ဟဲတီၢ်လၢ သိလ့ၣ်ဒီးအတၢ်က့ၤဆှၢအီၤလၢပၣ်ခီအဝ့ၢ်တခီပၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကွဲးဒၣ်အသးလၢ မကွ့ကီၢ်ဒိၣ် ငဖဲကီၢ်ဆၣ် နၢ်ယံၤကၣ် သုးမီၤစိရိၤအတၢ်မဲာ်ချံ အသဝီအကပၤ သုးမီၤစိရိၤအပှၤသုးဖိသ့ၣ်တဖၣ်ဟဲထီၣ်အဃိ လါမ့ၢ်ထီၣ် 25 သီအနံၤ စးထီၣ်အရခၣ်သုးမုၢ် AA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိသ့ၣ်တဖၣ်က့ၤဂုာ်ကွံာ်အသးလၢပစံးအသဝီတခီပၤအိၣ်န့ၣ်လီၤ. AA ပာ်ဖှိၣ်ပှၤသုးဖိသ့ၣ်တဖၣ် လါမ့ၢ်ထီၣ် 26 သီအနံၤ နၢ်ယံၤကၣ် သုးမီၤစိရိၤအတၢ်မဲာ်ချံအသဝီအကပၤ သုးမီၤစိရိၤအတၢ်မဲာ်ချံဒီးအပှၤသုးဖိအိၣ်သုးတၢ်လီၢ်ကဝီၤတတီၤန့ၣ် မၤန့ၢ်ဝဲအိၣ်န့ၣ်လီၤ. ခဲအံၤဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ငဖဲကီၢ်ဆၣ်လီၢ်ကဝီၤကိးညါပူၤ ဆှၢထီၣ်အပှၤသုးဖိ သိလ့ၣ်အခိၣ် 20 အပှၤသုးဖိသ့ၣ်တဖၣ်ပာ်အပှဲၤဒီး အသုးသိလ့ၣ်သ့ၣ်တဖၣ်လဲၤထီၣ်လၢအမတ 409 ကျိဖးဒိၣ်သုးရ့ၣ်အသုးတၢ်လီၢ်ကဝီၤတခီပၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ရွှေဘိုအဝ့ၢ် ရွှေပလာ တၢ်ဆါဟံၣ်လီၢ်ကဝီၤကိးညါပူၤ လါမ့ၢ်ထီၣ် 26 သီ ဂီၤခီ 8 နၣ်ရံၣ် မံးနံး 40 ဆၢကတီၢ် သုးမီၤစိရိၤတၢ်မဲာ်ချံအခိၣ် ပီသ့န့ၣ် အဝဲထီၣ်တၢ်ဆါဟံၣ် ဒီး လီၢ်ကဝီၤယဲၢ် ကိးကလီကၠံအပှၤသုးဖိ, စၣ်မနံၤရွှ့ၣ်ဘိၣ်အပှၤသုးဖိ, တၢ်ကၤနး နဂါးမ့ၢ် အပှၤသုးဖိသ့ၣ်တဖၣ်အတၢ်ဝးနုာ်ဒုးအီၤအဃိ သုးမီၤစိရိၤအတၢ်မဲာ်ချံတဂၤသံကွံာ်ဒီးဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. တၢ်ဒုးဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ်ဟဲထီၣ်ဝဲဒီး သုးကွၢ်သုးဒီးတၢ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.